ဟါလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်, ပာ်ဖျါဝဲဒၣ်တၢ်ကစီၣ်လၢထံလီၢ်ကီၢ်ပူၤဝံၤဒုးဖးယံာ်လံနီၤ. အဃိန့ၣ်နီၤ တနံၤအံၤန့ၣ် ကပာ်ဖျါန့ၢ်သုတၢ်ကစီၣ်ဖုၣ်ကိာ်ဖိတခါမ့ၢ်နီၤ. တၢ်ကစီၣ်တခါအံၤဘၣ်ဃးလၢသုးက့သၢတကပၤနီၤ အတၢ်ဟူးတၢ်ဂဲၤနီၤ. ယဆိကမိၣ်လၢပှၤအါဂၤဒုးကသ့ၣ်ညါထွဲဝဲလံ, ဘၣ်လၢတၢ်ဂ့ၢ်တခါအံၤနီၤ ဒီးဒုၣ်ဒါ သံဘၣ်ဒိအိၣ်ဝဲဒၣ်အဂၤ 30 ဘျဲၣ်နီၤ. တၢ်မူသ့ၣ်တဖၣ်ဟးထီၣ်ဝဲဒၣ်လံနီၤ လၢ KNLA သုးက့သၢတကပၤ တုၤလၢပာ်ဖျါဝဲအသိး ထံၣ်ဘၣ်ဝဲဒၣ်တၢ်ဂီၤမူဖျါဝဲတနီၤမ့ၢ်နီၤ. အဃိန့ၣ် ပထံၣ်ဝဲဒၣ်လၢသုးက့သၢတကပၤဒုး တၢ်ဟူးတၢ်ဂဲၤဒုးဂ့ၤဒိၣ်မးနီၤ. တၢ်မၤအိၣ်န့ၣ်မၤဝဲလီၤ. တၢ်လၢကြၢးမၤလီၤပှီၢ် မတၤသ့ၣ်တဖၣ်လဲၣ်န့ၣ် ဃုကျဲဒီးမၤဝဲသပှၢ်ကတၢၢ်န့ၣ်လီၤ. တၢ်ဂ့ၢ်တၢ်ကျိၤနီၤ တၢ်ကွဲးတခါအံၤဒုး တၢ်ကွဲးအီၤလၢ ခေတ်သစ် Media တၢ်ကစီၣ်မ့ၢ်နီၤ. အဃိန့ၣ်နီၤ အဝဲသ့ၣ်ကွဲးဖျါဝဲနီၤ တၢ်ဂ့ၢ်တၢ်ကျိၤလၢပယီၤကျိာ်ဒီး ယက့ၤကွဲးကျိၤထံက့ၤအီၤလၢကညီကျိာ် ဒ်သိးဒီးကညီဖိထံဖိကီၢ်ဖိသ့ၣ်တဖၣ်ကသ့ၣ်ညါဝဲနီၤ. ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်ဟူးတၢ်ဂဲၤလၢခိတကပၤနီၤ လၢအအိၣ်ဝဲဒၣ်လၢတၢ်ပူၤလၢ ကီၢ်သူလ့ၤပူၤလၢယီၤတကပၤမ့ၢ်နီၤ, တမ့ၢ်လၢထံဆၢကီၢ်ဆၢတကပၤဘၣ်, တဖၣ်တၢ်ဟူးတၢ်ဂဲၤန့ၣ်လီၤ. တၢ်ဂ့ၢ်ခိၣ်တီလၢအဝဲသ့ၣ်ကွဲးဝဲဒၣ်န့ၣ်မ့ၢ်ဝဲဒၣ် တၢ်ဒုးကဲထီၣ်ဝဲဒၣ်လၢ ကၠီၣ်တကၤ သမ့အ့ကိသဝီအဃၢၤ ပယီၤသုးသံဝဲဒၣ် 30 ဘျဲၣ်ဒီး တၢ်မၤန့ၢ်ဝဲတၢ်စုကဝဲၤအါအါဂီၢ်ဂီၢ် PDF သုးဒူတဂၤ ဘၣ်ဟ့ၣ်လီၤကွံာ်ဝဲဒၣ်အသးသမူန့ၣ်လီၤ. အဝဲသ့ၣ်ပယီၤသုးဒုးသံဝဲဒၣ်အဂၤ 30 ဘျဲၣ်နီၤ, မ့ၢ်လၢ PDF တကပၤအီၤဒုးဒီးအသံဝဲဒၣ်တဂၤနီၤ, ဘၣ်ဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ်နီၤ, လၢပှၤအါဂၤအဂီၢ် လၢကီၢ်ပယီၤဒီတဘ့ၣ်အဂီၢ်စ့ၢ်ကီးန့ၣ်လီၤ. တၢ်ကွဲးမိၢ်ပှၢ်လၢတၢ်ကွဲးအီၤန့ၣ်မ့ၢ်ဝဲဒၣ် တၢ်ဒုးကဲထီၣ်ဝဲဒၣ်လၢပကိကီၢ်ခီ ကၠီၣ်တကၤကီၢ်ဆၣ် သမ့အ့ကိသဝီအဃၢၤဝံၤ သုးမီၤစိရိၤအသုးသံဝဲဒၣ် 30 ဘျဲၣ် ဒီးတၢ်မၤန့ၢ်ဝဲဒၣ်ဒုၣ်ဒါတၢ်စုကဝဲၤအါအါဂီၢ်ဂီၢ်အဂ့ၢ် ကၠီၣ်တကၤကီၢ်ဆၣ် ကမျၢၢ်တၢ်ဒီသဒၢသုးအပှၤဘၣ်မူဘၣ်ဒါတဂၤ တဲဘၣ်ဝဲဝ့ၢ်တကူၣ်ခေတ်သစ်တၢ်ကစီၣ်သန့န့ၣ်လီၤ. စးထီၣ်ဖဲလါအီကူး 9 သီ ဂီၤခီ 4 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုးကျိၤတကျိၤလၢအဟဲနုာ်လီၤဝဲဒၣ်ဖဲ သမ့အ့ကိသဝီအဃၢၤတဖၣ် ဘၣ်တၢ်ခးအီၤလၢ KNLA ဒီး PDF သုးပာ်ဖှိၣ်တဖၣ်ဒီး တၢ်ခးလူၤသးကဲထီၣ်ဆူၣ်ဆူၣ်ကလဲာ် တုၤဃီၤလၢမုၢ်ထူၣ်အဆၢကတီၢ်ဝံၤ လၢသုးမီၤစိရိၤအသုးတကပၤအသုးဖိသံဝဲဒၣ် အဂၤ 30 ဘျဲၣ်ဒီး တၢ်မၤန့ၢ်ဝဲ အဝဲသ့ၣ်အတၢ်စုကဝဲၤအါအါဂီၢ်ဂီၢ်န့ၣ်လီၤ. လၢတၢ်ဒုးတဘျီအံၤအပူၤ ကမျၢၢ်တၢ်ဒီသဒၢသုးအသိၣ်ဒူတဂၤ ဘၣ်ဟ့ၣ်လီၤကွံာ်အသးသမူ လၢတၢ်ကသူၣ်ထီၣ် Federal Democracy ဒီး တၢ်မၤလီၤပှီၢ်ကွံာ်သုးမီၤစိရိၤသနူအဂီၢ်ပသ့ၣ်ညါဘၣ်အီၤန့ၣ်လီၤ. သုးမီၤစိရိၤအသုးကျိၤအံၤမ့ၢ်ဝဲ သုးကျိၤလၢအိၣ်ဖဲချၢၣ်လွံၢ်ထူၣ် ပ့စလိတဖၣ်န့ၣ်လီၤ. သနာ်က့လၢသုးကျိၤတကျိၤအံၤ အပူၤသုးအဖှိၣ်လၢအဂုၤအဂၤတဖၣ် ဘၣ်သ့ၣ်သ့ၣ်ကပၣ်ဃုာ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤလၢကၠီၣ်တကၤကီၢ်ဆၣ်ဒီး ဖၠူကီၢ်ဆၣ်ခံဘ့ၣ်လၢာ်အပူၤ သုးမီၤစိရိၤမၤထီၣ်တဲာ်ကွံာ်ဝဲ တၢ်ဆဲးကျိးဆဲးကျၢအကျိၤအကျဲလၢအမ့ၢ် Internet တဖၣ်ခဲလၢာ်အဃိ လၢတၢ်ဆဲးကျိးအဂီၢ်န့ၣ် တၢ်ဘၣ်သူဝဲဒၣ် Wi-Fi တဖၣ်န့ၣ်လီၤ. သုးမီၤစိရိၤအသုးလၢအသံတဖၣ် တုၤခဲအံၤတစုတၢ်တဟဲထၢက့ၤအကၠိၣ်ဒံးဘၣ်. ဘၣ်ထွဲဘၣ်ဃးဒီးတၢ်ဒုးကစီၣ်ဒီး ဘၣ်တၢ်ဒုးသ့ၣ်ညါပှၤအိၣ်ဒံးဒၣ်ထဲအံၤန့ၣ်လီၤ. တနံၤအံၤဒုးတၢ်ဒုးကဲထီၣ် အိၣ်တအိၣ်ဒုးပတသ့ၣ်ညါဘၣ်ဒံးဘၣ်အဂ့ၢ် ကၠီၣ်တကၤကီၢ်ဆၣ်ကမျၢၢ်တၢ်ဒီသဒၢသုး အပှၤဘၣ်မူဘၣ်ဒါတဂၤစံးဘၣ်ဝဲဝ့ၢ်တကူၣ်ခေတ်သစ်တၢ်ကစီၣ်သန့ ဒ်သိးအံၤန့ၣ်လီၤ. လၢတၢ်ဒုးတဘျီအံၤအပူၤ တၢ်မၤန့ၢ်ဝဲ သုးမီၤစိရိၤတၢ်စုကဝဲၤလၢအမ့ၢ် စဲးလး ကျိဖိတဖၣ်ဒီးကျိဖးဒိၣ်အချံတဖၣ်အဂ့ၢ်ပသ့ၣ်ညါဘၣ်န့ၣ်လီၤ. ဒ်တၢ်ကစီၣ်ပာ်ဖျါဝဲအသိးလီၤမ့ၢ်နီၤ, အဝဲလၢသုးက့သၢတကပၤနီၤ လဲၤခးဝဲဒၣ်ဒုၣ်ဒါဒီး ဒုၣ်ဒါသံဝဲဒၣ်အဂၤ 30 ဘျဲၣ်ဒီး မၤန့ၢ်ဝဲဒၣ်ဒုၣ်ဒါတၢ်စုကဝဲၤအါအါဂီၢ်ဂီၢ်ဒီး လၢအကျါပသ့ၣ်ညါဝဲဒၣ်လၢ PDF သိၣ်ဒူဖိတဂၤနီၤ အဝဲဟ့ၣ်လီၤကွံာ်ဝဲအသးသမူန့ၣ်လီၤ. ဒ်ပမ့ၢ်ပှၤကညီတကလုာ်အသိးမ့ၢ်နီၤ အဲၣ်ဒိးတဲအါထီၣ်တစဲးဖိလၢ ပပှၤကလုာ်ဒုးလၢထံလီၢ်ကီၢ်ပူၤနီၤ လၢ KNLA တကပၤမ့ၢ်ဂ့ၤနီၤ လၢ PDF တကပၤမ့ၢ်ဂ့ၤ အဝဲသ့ၣ်ပာ်ဖှိၣ်ထီၣ်အသးနီၤ သုးထီၣ်သုးလီၤအလီၢ် တုၤဝဲဒၣ်လၢ ပတဲလၢဝ့ၢ်တကူၣ်ပကိနီၤ လၢတၢ်ဖီခိၣ်တကပၤလံမ့ၢ်နီၤ. အဃိန့ၣ် လၢတၢ်အိၣ်သးတခါဖီခိၣ်ဒီး ပထံၣ်ဘၣ်ဝဲဒၣ်ပပှၤကလုာ်လၢထံဆၢကီၢ်ဆၢနီၤ အ့ၣ်လိာ်ဆိးက့လိာ်အသးနီၤ လၢ ကမၤန့ၢ်တၢ်မနုၤအဂီၢ်လဲၣ်အီၤဒီး ယနၢ်တပၢၢ်စ့ၢ်ကီးဘၣ်နီၤ. ပကအ့ၣ်လိာ်သးတူၢ်တူၢ်ကဲန့ၣ်မ့ၢ်နီၤ ပမ့ၢ်ဃုကျဲလၢအသီလၢပကတီၤဃူတီၤဖိးလိာ်သး ဒီးပကမၤန့ၢ်တၢ်ပၢၢ်ဆၢ ပကန့ၢ်က့ၤပထံပကီၢ်လၢအဆူးအချ့အဂီၢ်ဒီး ပဆိကမိၣ်လၢပကအိၣ်ဒီးတၢ်ထံၣ်လၢအဂ့ၤနီၤ ပကဟ့ၣ်တၢ်ဆိကမိၣ်လၢကပီၤသ့ၣ်တဖၣ် ဒ်သိးဒီး အဝဲပှၤအါဂၤကွၢ်လိဂၤကသ့မ့ၢ်နီၤ. ခီဖျိလၢပအ့ၣ်လိာ်သးနီၤ ပတဲဆူးတဲဆါလိာ်သးလၢထံဆၢကီၢ်ဆၢဒီး မၤဘၣ်ဒိစ့ၢ်ကီးဝဲဒၣ် သုးမုၢ်ဒိၣ်နီၤ လၢအိၣ်လၢတၢ်မဲာ်ညါ လၢအိၣ်ဝဲဒၣ်ဟီၣ်ကဝီၤလၢ အအိၣ်ဘူးဒီးဒုၣ်ဒါလၢပှၢ်ပူၤသ့ၣ်တဖၣ်မ့ၢ်နီၤ လၢပကတဲလၢအိၣ်ဘူးလၢသုးက့ခံမ့ၢ်ဂ့ၤ သုးက့တၢမ့ၢ်ဂ့ၤ သုးက့သၢမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤနီၤ. မ့ၢ်တဲသုးက့ယဲၢ်န့ၣ် အိၣ်ဘူးလၢကီၢ်ဆၢတစဲးဖိန့ၣ် မ့မ့ၢ်လၢတၢသၢခံသ့ၣ်တဖၣ်အီၤဒ်န့ၣ် အဝဲသ့ၣ်အိၣ်ဘူးဝဲဒၣ်လၢတၢ်ပူၤယီၤအဃိန့ၣ်မ့ၢ်နီၤ နၢ်ဟူစ့ၢ်ကီးဝဲဒၣ်ပပှၤကလုာ်သ့ၣ်တဖၣ်တၢ်တဲအါလိာ်သးနီၤ တၢ်ပာ်ဒ့ၣ်ပာ်ကမၣ်လိာ်သး တဂၤတဂၤ ဘၣ်သးဟံးန့ၢ်ဝဲဒၣ် မံၤလၤသၣ်ကပီၤ အဲၣ်ဒိးပာ်ဒိၣ်လီၤအသးလၢအမ့ၢ်ပှၤသ့ၣ်တဖၣ်လၢအသူၣ်ဒူသးဒူနီၤ. သနာ်က့မ့ၢ်ကွၢ်တခီဒီးမ့ၢ် ကဒဲကဒဲတၢ်တဲအါလိာ်သးနီၤ, တၢ်ထံၣ်ကမၣ်လိာ်သး, တၢ်ဂုာ်ကျဲးစၢး အဝဲဒၣ်ပာ်ဒ့ၣ်ပာ်ကမၣ်လိာ်သးလၢ တမ့ၢ်လၢကမၤလီၤပှီၢ်ဒုၣ်ဒါမ့ၢ်နီၤ, အိၣ်ဒၣ်တၢ်ထံၣ်လၢကမၤလီၤပှီၢ်လိာ်သးကဒဲကဒဲလီၤအဃိန့ၣ် ကဲဝဲဒၣ်တၢ်လီၤသးဘၣ်ဒိလၢအသံကွၢ်ဖးဒိၣ်ဖိတခါစ့ၢ်ကီးန့ၣ်လီၤ. အဝဲဒၣ်မၤထူရၤမုၢ်နံၤ ဟဲတုၤအိၣ်ပှၤတခါအံၤအဖီခိၣ်နီၤ, အဝဲဒၣ် ပက့ၤအ့ၣ်လိာ်သးတူၢ်တူၢ်န့ၣ်နီၤ, ကွၢ်ကဒါလၢပပှၤကလုာ်ခိၣ်နၢ် သုးမုၢ်သံၣ်ဘိလၢဟ့ၣ်လီၤတ့ၢ်အသးလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ် မ့ၢ်အိၣ်မူဒ်န့ၣ် မ့ၢ်ထံၣ်ဘၣ်ဝဲဒၣ်သုတၢ်ပာ်ဒ့ၣ်ပာ်ကမၣ်လိာ်သးဒ်န့ၣ် အဝဲသ့ၣ်သးကမုာ်ကသံလၢကျဲဒ်လဲၣ်မ့ၢ်နီၤ. အဃိန့ၣ် တဘျီတခီၣ်ပကကွၢ်ထံဆိကမိၣ်ကဒါက့ၤနီၤ. နာ်က့န့ၣ် ပတၢ်တိာ်န့ၣ်မ့ၢ်တၢ်မနုၤလဲၣ်, ပတၢ်မုၢ်လၢ်န့ၣ်မ့ၢ်တၢ်မနုၤလဲၣ်. ဒီးပတၢ်မုၢ်လၢ်လၢကမၤလီၤပှီၢ်ဒုၣ်ဒါဒီးပကယူၤစဲလၢဒုၣ်ဒါနီၤ, ဝဲဒၣ်မ့ၢ်တၢ်ဒုးသ့ၣ်ညါလိာ်သးလီၤမ့ၢ်နီၤ. ဒီး မ့ၢ်အဲၣ်ဒိးကတူၢ်လိာ်ဒီးတူၢ်လိာ်, မ့ၢ်တအဲၣ်ဒိးတူၢ်လိာ်ဘၣ်ဒီးစဲးမၤသ့လီၤ, တၢ်ဂ့ၢ်ကီတအိၣ်ဘၣ်. အဃိန့ၣ်နီၤ လၢတၢ်ဂ့ၢ်တခါအဖီခိၣ်ဒီးန့ၣ် အဝဲဒၣ်ပတဲဒုးသ့ၣ်ညါလိာ်သးလီၤ. မ့ၢ်လၢဝဲတခီဒီး ပဃုကျဲလၢ အဝဲဒၣ်ပကတိၤ ဆူမဲာ်ညါရုၢ်ရုၢ်နီၤ, ပကမၤလီၤပှီၢ်ဝဲဒၣ်ဒုၣ်ဒါဟီၣ်ကဝီၤသ့ၣ်တဖၣ်နီၤ, လၢအိၣ်လၢကညီကီၢ်စဲၣ်ပူၤနီၤ, အဝဲဒၣ်မ့ၢ်ဒၣ်ပတၢ်မံမီၢ်နီၤ, ဒ်သိးဒီးထံဖိကီၢ်ဖိသ့ၣ်တဖၣ် ကဟဲက့ၤအိၣ်ဘၣ်လၢဒူသဝီနီၤ, ကဟဲက့ၤမၤအီၣ်မၤတၢ် ကပူၤဖျဲးဒီးဒုၣ်ဒါတၢ်အိၣ်တၢ်သီအဂီၢ်န့ၣ်နီၤ, အဝဲဒၣ် ပဆိကမိၣ်ဝဲဒၣ်လၢ KNLA မ့ၢ်ဂ့ၤနီၤ, PDF သ့ၣ်တဖၣ်မ့ၢ်ဂ့ၤနီၤ, အဝဲသ့ၣ်တၢ်တိာ်တၢ်မုၢ်လၢ်ဒ်န့ၣ်အိၣ်မ့ၢ်နီၤ, ကီၢ်ပယီၤဒုၣ်ဒါတဘ့ၣ်ကအိၣ်ဒီးတၢ်မုာ်တၢ်ခုၣ်အဂီၢ် အဝဲသ့ၣ်ဃုကျဲဒ်န့ၣ်နီၤ, အဃိန့ၣ် အဝဲသ့ၣ်ဃုကျဲးစၢးဃုဂဲၤဝဲနီၤ, လၢကမၤလီၤပှီၢ်က့ၤဝဲဒၣ်ဒုၣ်ဒါမီၤစိရိၤ လၢအအိၣ်ဝဲဒၣ်လၢကညီကီၢ်စဲၣ်ပူၤမ့ၢ်ဂ့ၤ, အိၣ်ဒၣ်လၢကလုာ်ဒူၣ်ကီၢ်စဲၣ်ပူၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပသ့ၣ်ညါဝဲဒၣ်လၢ KNLA သ့ၣ်တဖၣ်နီၤ ပာ်ဖှိၣ်မၤသကိးတၢ်ဒီး အဝဲဒၣ်ကလုာ်ဒူၣ်ဖီၣ်စုကဝဲၤနီၤ လၢကီၢ်စဲၣ်တဘျုးဘ့ၣ်ညါ, တၢ်တခါအံၤဒ်န့ၣ် ပတတဲဖျါတဘၣ်နီၤ, အိၣ်ဒၣ် တဲဒုးသ့ၣ်ညါသးတစဲးတမှဲးဖိ လၢအဝဲဒၣ် KNLA သ့ၣ်တဖၣ် တီခိၣ်ရိၣ်မဲဘၣ်တဲန့ၣ် တီခိၣ်ရိၣ်မဲပှၤကညီလၢ ပတီၢ်ပာ်ထီဖိညါမ့ၢ်နီၤ. အဃိန့ၣ် ဒ်သိးခိၣ်နၢ်ဟူးဂဲၤဝဲအသိးန့ၣ် ပနာ်လၢကမျၢၢ်သ့ၣ်တဖၣ်ကဟူးဂဲၤအါန့ၢ်အလီၢ်နီၤ, အစးတဘၣ်အစး, တၢ်လၢတၢ်ထံၣ်ကမူၤကမၣ်သ့ၣ်တဖၣ်ဒီး ပကထုးလီၤစှၤက့ၤနီၤ, ပကဂုာ်ကျဲးစၢး ဃုက့ၤကျဲလၢအသီန့ၣ် မ့ၢ်တၢ်ကတိၤလၢခံကတၢၢ်လၢ တနံၤညါအံၤန့ၣ်လီၤ. တၢ်ဘျုးဖးဒိၣ်.